လၢကစၢ်ယွၤအဘျုးအဖှိၣ်အဃိ ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤအသီတဘျီကဒီးလၢ ပကမၤလိသကိး အိၣ်ဘှံးနံၤတၢ်မၤလိ လၢ ဆၢကတီၢ်နၣ်ရံၣ်ဝဲန့ၣ်လီၤ. တၢ်မၤလိပတုာ်ဃီၤလၢတၢ်မၤလိနီၣ်ဂံၢ် 7, မၤလိနီၣ်ဂံၢ် 7 အခိၣ်တီန့ၣ် မ့ၢ်ဝဲဒၣ်ပှၤလၢအနာ်တၢ်တဖၣ် ဘၣ်ဆိၣ်ဂ့ၤဝဲ, တချုးလၢပလဲၤလၢ ဖးကဒံကစၢ်ယွၤကလုၢ်ကထါဘၣ်န့ၣ် ပဆှၢခိၣ်ဘါထုကဖၣ်. အိၣ်လၢမူခိၣ်ပၢ်ဧၢ, စံးဘျုးကစၢ်အိၣ်ဒီးပှၤ ဆိၣ်ဂ့ၤပသးသမူ ဟ့ၣ်ပှၤတၢ်ခွဲးတၢ်ယာ်ဂ့ၤလၢ ပကမၤလိလိာ်သကိးကစၢ်ယွၤကလုၢ်ကထါလၢမုၢ်နၣ်ရံၣ်ဝဲန့ၣ်လီၤ. ဒုးနၢ်ပၢၢ်ကစၢ်လၢတၢ်မၤလိသ့ၣ်တဖၣ်ဒီး ကကဲထီၣ်တၢ်မၤစၢၤလၢပဂီၢ် လၢပတၢ်စူၢ်တၢ်နာ်သ့ၣ်တဖၣ်ကဂၢၢ်ကျၢၤထီၣ်ဒိၣ်န့ၢ်လီၤ. ပစံးကီးမၤစၢၤပှၤစံးကန့ၣ်တက့ၢ်. မ်ပသးသမူသ့ၣ်ညါလၢပှၤ ပၢဆှၢက့ၤယၤပှၤ ဒုးနၢ်ပၢၢ်ပှၤ ဒီးပဃ့တၢ်ခဲလၢာ်လၢခရံာ်ပှၤလၢမူခိၣ်ဧၢ, အၤမ့ၣ်. တၢ်ကလုၢ်ထူန့ၣ်မ့ၢ်ဝဲဒၣ်, ယ့ၣ်ၡူးစံးဘၣ်အီၤ, မ့ၢ်နထံၣ်ယၤဒီးနနာ်နဲ, ပှၤလၢအတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ယိၤဟၣ်ခိၣ် 20 ဆၢဖိ 29. ဒီးတနွံညါအံၤန့ၣ် တၢ်လၢပကနၢ်ဟူဘၣ်ကစၢ်ယွၤကလုၢ်ကထါသ့ၣ်တဖၣ် လၢတၢ်ဟ့ၣ်ဂံၢ်ဟ့ၣ်ဘါဒ်သိးပတၢ်နာ်ကအါထီၣ်န့ၣ် အဒိနီၣ်ဂံၢ်တၢန့ၣ် ပကမၤလိဘၣ်လၢစီၤယိၤဟၣ်အတၢ်နာ်, စီၤယိၤဟၣ်အတၢ်ဒိကနၣ်သ့ၣ်တဖၣ်. မ့မ့ၢ်မုၢ်ခံနံၤတနံၤဟီန့ၣ် နီၢ်မၤရံအတၢ်အုၣ်သး လၢမ့ၢ်ဝဲဒၣ် နီၢ်မၤရံအတၢ်နာ်. မုၢ်သၢနံၤတနံၤဟီန့ၣ် စီၤပံလးအတၢ်အုၣ်သး, ဘၣ်ဃးကစၢ်ယ့ၣ်ၡူးခရံာ်တဂၤအံၤန့ၣ် ဒ်လဲၣ်. စီၤပံလးစံးဝဲ တၢ်မ့ၢ်တၢ်တီန့ၢ်မတၤတဂၤလဲၣ်. စီၤပံလးက့ၤတဲဆၢမး, ပှၤတဂၤအံၤထံၣ်ဘၣ်တၢ်ကမၣ်နီတမံၤဘၣ်, ဒီးပမၤလိအါထီၣ်. မ့ၢ်မုၢ်လွံၢ်နံၤတနံၤဟီန့ၣ် မ့ၢ်ဝဲဒၣ် စီၤသိမါအတၢ်အုၣ်သး, အဝဲန့ၣ်စီၤသိမါအတၢ်အုၣ်သးန့ၣ်ဒုးဒီး ပကမၤလိဘၣ်အါထီၣ်, စီၤသိမါအတၢ်အုၣ်သးလၢကစၢ်ယ့ၣ်ၡူးခရံာ်မ့ၢ်ယွၤလီၤန့ၣ် ဒ်လဲၣ်. မ့မ့ၢ်မုၢ်ယဲၢ်နံၤဟီန့ၣ် ပတၢ်အုၣ်သးဘၣ်ဃးဒီးကစၢ်ယ့ၣ်ၡူးခရံာ်, ပဝဲတဂၤဒီးတဂၤပတၢ်အုၣ်သး လၢကစၢ်ယ့ၣ်ၡူးခရံာ်န့ၣ်မ့ၢ်ယွၤလီၤန့ၣ်မ့ၢ်မနုၤလဲၣ်. တနွံညါစီၤယိၤဟၣ် ဟ့ၣ်ပှၤတၢ်ဂ့ၢ်တၢ်ကျိၤဒီဒူၣ်, ဒီးယိၤဟၣ်တဘ့ၣ်တၢ်ကွဲးဝဲန့ၣ် တၢ်ကွဲးန့ၢ်ပှၤမး လၢမနုၤအဂီၢ်လဲၣ်. ယိၤဟၣ်ခိၣ် 20 အဆၢဖိ 31 န့ၣ်, ဘၣ်ဆၣ်ဒီးဒ်သိးသုကနာ်လၢယ့ၣ်ၡူးခရံာ်မ့ၢ်ယွၤအဖိခွါဒီးသုနာ်တၢ်သးသးဒီး ဒ်သိးသုကန့ၢ်ဘၣ်တၢ်မူလၢအမံၤဒီး တၢ်အံၤတဖၣ်ဘၣ်ကွဲးအသးလီၤ. အဃိန့ၣ် ကစၢ်ယ့ၣ်ၡူးခရံာ်ယွၤ, ဒီးလံာ်ယိၤဟၣ်တဘ့ၣ်ဘၣ်တၢ်ကွဲးအီၤ လၢပဂီၢ်ဒ်သိးပကနာ်လၢကစၢ်ယ့ၣ်ၡူးခရံာ်မ့ၢ်ယွၤအဖိခွါန့ၣ်လီၤ. အဃိန့ၣ် ပကစးမၤလိဆူညါခီနီၤ, တၢ်ဘျုးဒိၣ်မးလီၤ. မ့မ့ၢ်မုၢ်ခီၣ်ထံးနံၤတနံၤန့ၣ် အခိၣ်တီမ့ၢ်ဝဲဒၣ် ဒိကနၣ်က့ၤဆူစီၤအၤဘြၤဟၣ်, ပကဘၣ်ဒိကနၣ်ဝဲဒၣ်စီၤအၤဘြၤဟၣ်လီၤ. စီၤအၤဘြၤဟၣ် ပကဘၣ်ဒိကနၣ် လၢလံာ်ယိၤဟၣ်ဟ့ၣ်ဂံၢ်ဟ့ၣ်ဘါပှၤတဲဝဲဒၣ် ယိၤဟၣ်ခိၣ် 8 ဆၢဖိ 56 န့ၣ်, သုပၢ်စီၤအၤဘြၤဟၣ် ဆၢထံၣ်ဘၣ်ယနံၤယသီအံၤ ဒီးထံၣ်ဝဲဒီးအသူၣ်ဖှံသးညီလီၤ. စီၤအၤဘြၤဟၣ်ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်လဲၣ်. ဒီးပမ့ၢ်ကွၢ်လၢ Ellen G. White တၢ်ကွဲးန့ၣ် တဲဝဲဒၣ်, သိဖါလၢအဘၣ်တၢ်လုၢ်ထီၣ်အီၤလၢစီၤအံၤစဲးအလီၢ်အံၤ ဘၣ်တၢ်ဒိလီၤလၢယွၤအဖိခွါ, စီၤအၤဘြၤဟၣ်န့ၣ်ထံၣ်န့ၢ်ဒ်န့ၣ်, လၢကဘၣ်တၢ်လုၢ်ထီၣ်အီၤလၢအလီၢ်န့ၣ်လီၤ. ဖဲပှၤကညီသ့ၣ်တဖၣ်အတၢ်ဟဲဝံၤအၢဝဲအကတီၢ်လၢကဘၣ်သံဝဲခီဖျိတၢ်လုၢ်သ့ၣ်ခၣ်ပသး ယွၤအတၢ်မၤလိာ်န့ၣ် ပၢ်ကစၢ်ကွၢ်ဆူအဖိခွါအအိၣ်, ဒီးစံးဘၣ်ပှၤတၢ်ဒဲးဘးဖိတဖၣ်, အိၣ်မူတက့ၢ်. ယထံၣ်န့ၢ်တၢ်ပှ့ၤက့ၤသုလံ. ဒ်ပမ့ၢ်ဝဲဒၣ် ပှၤတၢ်ဒဲးဘးဖိ, ပမၤတၢ်ဒဲးဘး ဒီးပဘၣ်တူၢ်ဘၣ်လီၤနီၢ်ကီၢ်န့ၣ်. သနာ်က့ခီဖျိကစၢ်ယွၤအတၢ်အဲၣ်အဃိ ကစၢ်ယွၤဆှၢလီၤဝဲဒၣ် အဖိခွါတဂၤအံၤ ပမ့ၢ်တူၢ်လိာ်အီၤန့ၣ် တၢ်မူထူယိာ်န့ၣ် ပကဒိးန့ၢ်ဘၣ်လီၤ. ပတဟးဂီၤဘၣ်, ပကဒိးန့ၢ်ဘၣ်တၢ်မူထူယိာ်လီၤ. အဝဲအံၤန့ၣ် ကစၢ်ယွၤကလုၢ်ကထါအတၢ်ပာ်လီၤဝဲန့ၣ်ဒ်အံၤ, သနာ်က့သ့ၣ်န့ၣ် ပဝဲပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိသ့ၣ်တဖၣ်အံၤ ပနာ် မ့မ့ၢ်စီၤအၤဘြၤဟၣ်အတၢ်နာ်အီၤန့ၣ် ကစၢ်ယွၤကိးထီၣ်အီၤလၢကဘၣ်ဟးထီၣ်ဒီး အဝဲဟးထီၣ်, ကလဲၤဖဲလဲၣ်တသ့ၣ်ညါဘၣ်သ့ၣ်, တထံၣ်ကၠိဘၣ်သ့ၣ်, ခီဖျိတၢ်နာ်အဃိဒီးအဝဲဟးထီၣ်လီၤ. တုၤဒၣ်လဲာ် လၢခံန့ၣ် ကဘၣ်လုၢ်ထီၣ်အဖိ ကစၢ်ယွၤမၢ, ကစၢ်ယွၤမၤကွၢ်အီၤ, ဒီးလၢတၢ်နာ်ကစၢ်ယွၤအဖီခိၣ် အဝဲနာ်ဝဲလၢ မ့ၢ်မၤသံ မ့ၢ်သံသနာ်က့သ့ၣ်န့ၣ် ကစၢ်ယွၤကမၤမူထီၣ်, အတၢ်နာ်န့ၣ်ဆူၣ်မးအဃိန့ၣ်ဒီး လၢခံဒီး ခီဖျိအတၢ်နာ်အဃိ ယွၤထံၣ်ဝဲလၢအနာ်တၢ်အဃိဒီး ယွၤပာ်မူအဖိခွါ. အဃိန့ၣ် ပဝဲစ့ၢ်ကီး ပမ့ၢ်နာ်တၢ်ဒ်န့ၣ် တၢ်နာ်မ့ၢ်အိၣ်ဂၢၢ်ကျၢၤန့ၣ် ပကမူဘၣ်ဒ်အစီၤအံၤစဲးမူဝဲအသိးန့ၣ်လီၤ. ပမ့ၢ်ကွၢ်လၢ ဖဲတၢ်မၤလိအပူၤတဲဝဲဒၣ် စီၤအၤဘြၤဟၣ်မ့ၢ်စ့ၢ်ကီး ပှၤလၢအတူၢ်လိာ်ကစၢ်ယွၤလၢတၢ်နာ်တဖၣ်အံၤအပၢ်န့ၣ်လီၤ. အဃိန့ၣ်ဒီး ပဝဲပှၤခရံာ်ဖိအတၢ်စူၢ်တၢ်နာ် အတၢ်စူၢ်တၢ်နာ် တၢ်ဘူၣ်တၢ်ဘါအံၤဒီး ဒိးသန့ၤသးလၢတၢ်နာ်လီၤ. မ့ၢ်ပှၤစဲအ့ၣ်ဒီး ဒိးသန့ၤသးလၢတၢ်ဂ့ၢ်တၢ်ကျိၤ တၢ်အုၣ်သး, သနာ်က့သ့ၣ်န့ၣ် မ့မ့ၢ်ဝဲဒၣ်ပှၤခရံာ်ဖိဒီး တၢ်နာ် တၢ်အုၣ်သးသ့ၣ်တဖၣ်လၢပမၤလိဘၣ် တၢ်မၤလိ 1, 2, 3, 4, 5, 6, 7, တုၤလၢခါအံၤန့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်ယွၤအဖိခွါ, တၢ်အုၣ်သးန့ၣ်အိၣ်ဒီဒူၣ်ဒီထၢလီၤ. နနာ်က့ဧါ, ယနာ်က့ဧါန့ၣ် မ့ၢ်ဝဲဒၣ် တၢ်သံကွၢ် လၢပကဘၣ်သံကွၢ်သကိးန့ၣ်လီၤ. ပမ့ၢ်တနာ်ဒံးဘၣ်ဒီး ဒ်သိးပတၢ်နာ်ကအါထီၣ်အဂီၢ် ပဘၣ်မၤဒ်လဲၣ်န့ၣ်လီၤ. အဃိန့ၣ် တၢ်လၢကစၢ်ယ့ၣ်ၡူးခရံာ်တဂၤအံၤ တဲယိၤဟၣ်ခိၣ် 8 58 န့ၣ်, ယစံးဘၣ်တဲဘၣ်သုတသီလိၤလိၤ, စီၤအၤဘြၤဟၣ်တချုးအိၣ်ထီၣ်ဒံးဘၣ်န့ၣ် ယမ့ၢ်လီၤ. အဃိန့ၣ်ဒီး စီၤအၤဘြၤဟၣ်တချုးအိၣ်ထီၣ်ဒံးဘၣ် ယမ့ၢ်ယဲလီၤ. တၢ်လၢယမ့ၢ်ယဲတခါအံၤလၢ ကစၢ်ယွၤတဲဒီးစီၤမိၤၡ့န့ၣ်, ယမ့ၢ်ယဲ. အဃိန့ၣ်ဒီး ယမ့ၢ်တၢ်လၢယမ့ၢ်, ယမ့ၢ်ကးဒီးဟး တၢ်ခီၣ်ထံးဒီးတၢ်ကတၢၢ်လီၤ. အဃိန့ၣ်ဒီး ကစၢ်ယ့ၣ်ၡူးခရံာ်တဂၤအံၤ ပနာ်အီၤသ့, ဒီးမ့ၢ်ယွၤလၢဟ့ၣ်ပှၤတၢ်မူထွဲလီၤ. ဒီးတၢ်အုၣ်သးသ့ၣ်တဖၣ်ဒီး ပကနၢ်ဟူအါထီၣ်လၢသရၣ်အဂၤသ့ၣ်တဖၣ်န့ၣ်လီၤ. မ်ကစၢ်ဆိၣ်ဂ့ၤဘၣ်သု, ဒီးမ်ပကမၤလိအါထီၣ်, ဒီးဒုးဒိၣ်ထီၣ်ပတၢ်နာ် ခီဖျိပမၤလိသကိးကစၢ်ယွၤကလုၢ်ကထါသ့ၣ်တဖၣ်တက့ၢ်. တၢ်ဘျုးလီၤ. ကဲ ခါအံၤန့ၣ် ပကလဲၤလၢတၢ်မၤလိမုၢ်ခံနံၤနီၤ, တၢ်မၤလိမုၢ်ခံနံၤန့ၣ် တဲဘၣ်ဃးဒီး နီၢ်မၤရံအတၢ်အုၣ်သး, နီၢ်မၤရံအတၢ်အုၣ်သးဖဲအံၤန့ၣ် ပမ့ၢ်ကွၢ်လၢနီၤ ကစၢ်ခရံာ်နီၢ်ကစၢ်ဒၣ်ဝဲ ဖဲအတၢ်ဟဲနီၤ ဖဲအံၤန့ၣ် အတၢ်ဟဲအိၣ်သကိးဝဲဒၣ်ပှၤ စီၤစံမိၣ်လၢအကဲဝဲဒၣ်ပှၤဘၣ်တၢ်စးအၢလၢခရံာ်မၤဘျါဝဲတဂၤန့ၣ်န့ၣ်, ဖဲအံၤပမ့ၢ်ကွၢ်လၢနီၤ လံာ်ယိၤဟၣ်ခိၣ် 12 ဒီးအဆၢဖိ 1 တုၤလၢ 3 ပကထံၣ်ဖဲအံၤနီၤ, မၤသးဒ်န့ၣ်ဒီး ဘူၣ်လဲၤကပၤတချုးဘၣ်ဒံးဘၣ် 6 နံၤန့ၣ်ဒီး တခီန့ၣ်တချုးလၢဘူၣ်လဲၤကပၤစးအၢဒံးဘၣ်နီၤ 6 သီန့ၣ်, ယ့ၣ်ၡူးခရံာ်ဟဲဝဲဆူဘ့းသနံ, ဒီးဖဲစီၤလါစရူးလၢအသံတ့ၢ်ဒီး ယ့ၣ်ၡူးမၤကဆှဲထၢၣ်က့ၤအီၤတဂၤန့ၣ် အိၣ်ဝဲအလီၢ်လီၤ. မၤသးဒ်န့ၣ်ဒီး ပှၤသ့ၣ်တဖၣ်မၤတၢ်အီၣ်တၢ်အီလၢအဂီၢ်ဖဲန့ၣ်လီၤ. ဒီးဖဲန့ၣ် ပှၤသ့ၣ်တဖၣ်မၤတၢ်အီၣ်တၢ်အီလၢအဂီၢ်ဖဲန့ၣ် ခီန့ၣ် နမ့ၢ်ကွၢ်လံာ်မၤကူး 14 ပူၤန့ၣ် တဲဘၣ်ဃးဝဲဒၣ်ဒီး စီၤစံမိၣ်လၢအကဲဝဲဒၣ်လၢဘၣ်တၢ်စးအၢတဂၤန့ၣ် လၢကစၢ်ခရံာ်မၤဘျါတဂၤန့ၣ် အဝဲမၤဝဲဒၣ်တၢ်အီၣ်တၢ်အီဖဲန့ၣ်, ဒီးမၤသးဒ်န့ၣ်ဒီး ပှၤသ့ၣ်တဖၣ်မၤတၢ်အီၣ်တၢ်အီလၢအဂီၢ်ဖဲန့ၣ် ဒီးနီၢ်မၤသးမၤတၢ်လုၢ်အီၣ်လုၢ်အီ ဒီးစီၤလါစရူးအိၣ်ဒီးပှၤဆ့ၣ်နီၤသန့ဃုာ်ဒီးအီၤအကျါလီၤ. ဒီးမၤသးဒ်န့ၣ်ဒီး နီၢ်မၤရံဟံးန့ၢ်သိနၢမူ နးဒး လၢအတၢ်လုၢ်ဒိၣ်ပှ့ၤဒိၣ်တလံၤတြး, ဒီးဖှူယ့ၣ်ၡူးအခီၣ်, ဒီးတူၢ်ကွံာ်အခီၣ်လၢအခိၣ်သူလီၤ. ဒီးသိန့ၢ်အနၢမူမၤပှဲၤဟံၣ်လီၤ. မၤသးဒ်န့ၣ်ဒီး ပှၤအိၣ်လၢအပျဲၢ်အဘီၣ်အကျါ လၢအကဟ့ၣ်လီၤကွံာ်အီၤ စီၤယူဒၤအံၣ်စကၤရံးအိၣ်တဂၤစံးဝဲဒၣ်, သိနၢမူအံၤ ဘၣ်တၢ်ဘၣ်မနုၤလၢပှၤတစၢ်ကွံာ်လၢ ဒ့နရံး 300 ဒီးဟ့ၣ်လီၤပှၤဖှီၣ်ဖိယာ်ဖိလဲၣ်. ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢ နီၢ်မၤရံနီၢ်ကစၢ်ဒၣ်ဝဲ တၢ်ကတိၤ တၢ်တဘၣ်ကွဲးနီၣ်ဃီၤဝဲဒၣ်နီတဖျၢၣ်ဘၣ်, ဒီးတၢ်ကွဲးနီၣ်ကွဲးဃါဝဲဒၣ်တအိၣ်ဘၣ်, အဟဲန့ၣ်တတဲအါနီတမံၤဘၣ်. နာ်က့န့ၣ် အဝဲဟဲဒီး ဟ့ၣ်ဆၢက့ၤဝဲဒၣ် ကစၢ်ယ့ၣ်ၡူးခရံာ်လၢသိနၢမူ, ဒီးထွါသူဝဲဒၣ်လၢအခိၣ်သူ, ဒီးပှၤဆ့ၣ်နီၤတၢ်ကျါန့ၣ် ပၣ်ဃုာ်ဝဲဒၣ်ဒီးစီၤယူဒၤနီၢ်ကစၢ်ဒၣ်ဝဲ, ယူဒၤအံၣ်စကၤရံးလၢအဆါလီၤကစၢ်ခရံာ်တဂၤန့ၣ်, ဒီးအဝဲကတိၤဝဲဒၣ် ဘၣ်မနုၤလၢသိတဘိအံၤန့ၣ် ပှၤတဆါဝဲဒၣ်လၢဒ့နရံး 300, ဒီးစ့လၢန့ၣ်တဖၣ်န့ၣ် ဘၣ်မနုၤပှၤမၤဘူၣ်အီၤလၢ ပှၤဖှီၣ်ဖိယာ်ဖိဝဲလဲၣ်. ခီဖျိလၢယ့ၣ်ၡူးခရံာ်သ့ၣ်ညါဝဲဒၣ် လၢစီၤယူဒၤအသးပူၤန့ၣ် မတၤတအိၣ်လဲၣ်, ဒီးလၢနီၢ်မၤရံအသးပူၤန့ၣ် မတၤတအိၣ်လဲၣ်. ယ့ၣ်ၡူးနီၢ်ကစၢ်သ့ၣ်ညါဝဲဒၣ်, အမ့ၢ်ကွၢ်လၢ အဆၢဖိ 7 ဖဲန့ၣ်, ဒီးပှၤသးဒ်န့ၣ်ဒီး ယ့ၣ်ၡူးစံးဝဲဒၣ်ပျဲအီၤတက့ၢ်, ပျဲအီၤတက့ၢ်. ခီဖျိန့ၣ် တၢ်လၢအမၤဝဲဒၣ်န့ၣ် ပျဲအီၤ, တဘၣ်ပတုာ်အီၤတက့ၢ်. ဒီးပသ့ၣ်ညါဝဲလၢ နီၢ်မၤရံနီၢ်ကစၢ်ဒၣ်ဝဲ သ့ၣ်ညါဝဲလၢအတၢ်တူၢ်ဘၣ်အိၣ်, အတၢ်ဟဲလၢတၢ်စံးဘျုးစံးဖှိၣ်က့ၤ ယ့ၣ်ၡူးခရံာ်လၢအတၢ်မၤစၢၤအီၤ လၢအတၢ်ပျၢ်တၢ်ဒဲးဘး လၢအတၢ်မၤထူၣ်ဖျဲးအီၤလၢတၢ်ဒဲးဘးအပူၤန့ၣ်, အဝဲသ့ၣ်ညါဝဲဒီး အဝဲလၢအနီၢ်ကစၢ်ဝဲလၢအမၤဝဲသ့လၢအသ့ၣ်ညါဝဲလၢအကြၢးမၤဝဲဒီးအဝဲ ဟ့ၣ်ဒီး စံးဘျုးစံးဖှိၣ်က့ၤဝဲဒၣ်ယ့ၣ်ၡူးခရံာ်လီၤ. လၢစီၤယူဒၤတဂၤန့ၣ် အသးကံၢ်ပူၤန့ၣ် အဝဲ တမ့ၢ်လၢအဝဲအလီၢ်ကီဝဲဒၣ်လၢဘၣ်သး မၤဘူၣ်တၢ်ဘၣ်. အဝဲကဲဝဲဒၣ်ပှၤတဂၤလၢအကၠီၤဝဲဒၣ်စ့, တၢ်မူမၤတီၢ်သ့ၣ်တဖၣ်, ဒီးအဝဲဟံးခူသူၣ်ဝဲဒၣ်စ့သ့ၣ်တဖၣ်န့ၣ် အဃုန့ၢ်ဝဲဒၣ်စ့သ့ၣ်တဖၣ်န့ၣ်အါမးလီၤ. ဒီးတၢ်လၢအသးပူၤန့ၣ် ယ့ၣ်ၡူးသ့ၣ်ညါဝဲဒၣ်, ဒီးလၢနီၢ်မၤရံအသးပူၤ ယ့ၣ်ၡူးသ့ၣ်ညါဝဲဒၣ်, ဒီးတၢ်မၤလိလၢနၤယၤပှၤမၤလိဖဲန့ၣ် လၢပသးပူၤစ့ၢ်ကီးန့ၣ် ယ့ၣ်ၡူးခရံာ်သ့ၣ်ညါဝဲစ့ၢ်ကီးလီၤ. မတၤဒုးအိၣ်လၢပသးပူၤလဲၣ်. ဒီးဖဲန့ၣ် ကဲဝဲတၢ်မၤလိတခါလၢ နၤယၤပှၤအဂီၢ်စ့ၢ်ကီးလီၤ. ပမ့ၢ်ကွၢ်လၢပသးအခါအံၤန့ၣ် တၢ်လၢပကြၢးစံးဘျုး ယ့ၣ်ၡူးခရံာ်မတၤဒုးအိၣ်လၢပသးကံၢ်ပူၤလဲၣ်. တၢ်လၢပကြၢးဟ့ၣ်တၢ်စံးဘျုးန့ၣ် တၢ်ဂ့ၢ်မတၤသ့ၣ်တဖၣ်အိၣ်လဲၣ်. ယ့ၣ်ၡူးခရံာ်မၤစၢၤတ့ၢ်ပှၤလၢကျဲဒ်လဲၣ်. ယွၤမၤစၢၤတ့ၢ်ပှၤဒ်လဲၣ်. အါစုအါဘျီန့ၣ် ပကမၤတၢ်ဒဲးဘး ပကမၤတၢ်ကမူးကမၣ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ဒီးပသ့ၣ်ညါလီၤ. တဘျီခီန့ၣ် ယ့ၣ်ၡူးခရံာ်န့ၣ် မူၤဂ့ၤပှၤလၢကျဲလၢအဘၣ်, ယ့ၣ်ၡူးခရံာ်န့ၣ်မူၤဂ့ၤပှၤလၢကျဲလၢအဂ့ၤလီၤ. ဒီးတၢ်သ့ၣ်တဖၣ်အံၤန့ၣ် ကဲဝဲတၢ်တခါလၢတၢ်မၤလိတခါလၢပကမ့ၢ်ကွၢ်လီၤက့ၤပသးဒီး ပကြၢးဟ့ၣ်ဆၢက့ၤယ့ၣ်ၡူးခရံာ်လၢတၢ်အါမံၤစ့ၢ်ကီးလီၤ. အဃိပကွၢ်လီၤက့ၤပသး, ပသုတလီၤဂာ်စီၤယူဒၤတဂ့ၤ, မ့ၢ်တခီပကွၢ်လီၤက့ၤပသးဒ်သိးနီၢ်မၤရံအသိးဒီး ပကဟဲဒီး မၤစၢၤ မၤဘူၣ်ဒီးစံးဘျုးစံးဖှိၣ်က့ၤ ယွၤလၢအမၤပူၤဖျဲးပှၤတဂၤတက့ၢ်. တၢ်ဘျုးလီၤ. ဂ့ၤလံ ခဲကဲ ပကလဲၤဃီၤဆူမုၢ်သၢနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ စီၤပံလးအတၢ်အုၣ်သးလၢတၢ်ပညိၣ်တအိၣ်ဘၣ်. လၢစီၤယိၤဟၣ်အတၢ်ကွဲးပူၤ န့ၣ်ပာ်ဖျါထီၣ်ဝဲဒၣ်ခဲအံၤခဲအံၤ လၢတၢ်ဘူၣ်တၢ်ဘါအခိၣ်နၢ်သ့ၣ်တဖၣ် ကမျၢၢ်သ့ၣ်တဖၣ် ကဖီၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒီးကမၤသံဝဲဒၣ်န့ၣ်လီၤ. တခါအံၤဒ်န့ၣ် တၢ်ကတိၤလၢအမ့ၢ်ဝဲဒၣ် တၢ်ဆၢကတီၢ်တဘၣ်ဒံးဘၣ် တခါန့ၣ် အိၣ်တဘျုးပတီၢ်ညါ, ဒီးပှၤဖီၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒီး မၤသံဝဲဒၣ်ကစၢ်ယ့ၣ်ၡူးခရံာ်တသ့ဘၣ် ခီဖျိလၢအဆၢကတီၢ်တဘၣ်ဒံးဘၣ်. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 2 အဆၢဖိ 4, ယိၤဟၣ်ခိၣ် 7 အဆၢဖိ 6, ယိၤဟၣ်ခိၣ် 12 အဆၢဖိ 7, လံာ်စီဆှံအဆၢသ့ၣ်တဖၣ်ပာ်ဖျါထီၣ်ဝဲဒၣ်တၢ်ကတိၤတခါန့ၣ်လီၤ. ဖဲဖဲအံၤဒ်န့ၣ် ကစၢ်ယ့ၣ်ၡူးခရံာ်ပှၤဖီၣ်အီၤ လၢပှၤကပျၢ်ထီၣ်အီၤလၢထူၣ်စုညါအလိၤလီၤ. အခီပညီန့ၣ် အဆၢကတီၢ်ဘၣ်ဝဲဒၣ်အဃိန့ၣ်လီၤ. ပှၤလဲၤဖီၣ်ကစၢ်ယ့ၣ်ၡူးခရံာ် လၢက့ၤတစ့မနၤ, ပှၤဟဲကိးအီၤဆူ စီၤအၤနးအအိၣ်, ဒီးပှၤဆှၢကဒီးအီၤဆူ စီၤကၤယၤဖး အကဲဝဲဒၣ်ပှၤလုၢ်တၢ်ဒိၣ်ခိၣ်ဒိၣ်ကတၢၢ်တဂၤ, လၢလီၢ်ခံကတၢၢ်န့ၣ် ပှၤဆှၢအီၤလၢစီၤပံလးအအိၣ်, ပှၤဆှၢလၢစီၤပံလးအအိၣ်န့ၣ် ခံဝီညါ ဖဲဖဲအံၤန့ၣ် အကဲဝဲဒၣ်အလီၢ်ခံကတၢၢ် လၢပှၤကပျၢ်ထီၣ်အီၤလၢထူၣ်စုညါအလိၤန့ၣ်လီၤ. ကဲ ဂ့ၤလံ ဒ်သိးဒီးတၢ်မၤလိပာ်ဖျါထီၣ်ဝဲဒၣ်အသိးန့ၣ်ဒီး ဘၣ်မနုၤအဃိ စီၤယိၤဟၣ်ပာ်ဖျါထီၣ်ဝဲဒၣ်စီၤပံလးဖဲဖဲအံၤလဲၣ်. အတမ့ၢ်ဝဲဒၣ်ပှၤယူဒၤဖိဘၣ်. အမ့ၢ်ဝဲဒၣ်ပှၤရိမ့ၤဖိ, ပှၤပၢတၢ်ပြးတၢ်တဂၤ, ဒီးစံၣ်ညီၣ်ကွီၢ်ဖးဒိၣ်တဂၤန့ၣ်လီၤ. ကွၢ်ကဒါက့ၤလၢ စီၤယိၤဟၣ်အတၢ်ကွဲးအပူၤန့ၣ် ပှၤအုၣ်သးလၢ ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ယွၤအသိဖိ, ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ယွၤအဖိခွါ, ဒီးတၢ်ကမၣ်တအိၣ်ဘၣ်န့ၣ် အိၣ်တဘျုးဂၤညါ. တခါအံၤဒ်န့ၣ် ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ်ပှၤယူဒၤဖိလီၤ. ကွၢ်လၢလံာ်စီဆှံအပူၤန့ၣ် လံာ်စီဆှံအဆၢအိၣ်ဝဲဒၣ် 37 ဆၢလၢအပာ်ဖျါထီၣ်ဝဲဒၣ်စီၤပံလးအဂ့ၢ်လီၤ. လၢတၢ်စံၣ်စိၤတဲစိၤပူၤမ့ၢ်ဂ့ၤ, ဒီးလၢပှၤက့ၤခူၣ်ကဒါက့ၤအတၢ်လၢပျၢၤသ့ၣ်တဖၣ်န့ၣ် အုၣ်သးလၢစီၤပံလးအိၣ်မူတ့ၢ်, ဒီးအမ့ၢ်ပှၤတဂၤလၢပၢဝဲဒၣ်ယူဒၤအကီၢ် ဖဲ AD 26 တုၤလၢ 36 အတီၢ်ပူၤန့ၣ်လီၤ. ဖဲကစၢ်ယ့ၣ်ၡူးခရံာ်စိာ်တၢ်သးခုကစီၣ်အခါ တုၤလၢကစၢ်ယ့ၣ်ၡူးခရံာ်တူၢ်သံသးအခါန့ၣ်လီၤ. ဖဲဖဲန့ၣ်န့ၣ် စီၤယိၤဟၣ်နာ်က့အိၣ်မူဝဲဒၣ်န့ၣ်လီၤ. အမ့ၢ်ပှၤတဂၤလၢသးဟ့ပှၤယူဒၤဖိ, ဒီးဖဲဖဲပှၤဟဲဆှၢကစၢ်ယ့ၣ်ၡူးခရံာ်လၢအအိၣ်အခါန့ၣ်, လၢအကမၤသံကစၢ်ယ့ၣ်ၡူးခရံာ်အဂီၢ်န့ၣ်တကီဘၣ်. အမ့ၢ်ဟ့ၣ်လီၤတၢ်ကလုၢ်န့ၣ်ပှၤမၤသံလီၤ. ဒီးဘၣ်မနုၤအဃိ စီၤယိၤဟၣ်ပာ်ဖျါထီၣ်ဝဲဒၣ်စီၤပံလးအဂ့ၢ်အကျိၤလဲၣ်. စီၤပံလးန့ၣ် အတမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်ဘၣ်. လံာ်စီဆှံပာ်ဖျါထီၣ်ဝဲဒၣ်ပှၤတခီဘီမုၢ်ဖိလၢအဂ့ၤအိၣ်ဒီဒူၣ်, ဒီးစီၤပံလးန့ၣ် တမ့ၢ်ဝဲဒၣ်ပှၤကကန့ၣ်တဂၤဘၣ်. ဒီးအတနၢ်ဟူဘၣ်ကစၢ်ယ့ၣ်ၡူးခရံာ်အဂ့ၢ်ဘၣ်, အတထံၣ်ဘၣ်ကစၢ်ယ့ၣ်ၡူးခရံာ်မၤတၢ်လီၤလးဘၣ်. ဒီးအတစိတ်ဝင်စားလၢကစၢ်ယ့ၣ်ၡူးခရံာ်အဂ့ၢ်ဘၣ်. ခီပညီန့ၣ် ပှၤဟဲစိာ်ကစၢ်ယ့ၣ်ၡူးခရံာ်လၢအအိၣ်, ဒီးအကပျၢ်ကွံာ်အကစၢ်ယ့ၣ်ၡူးခရံာ်မ့ၢ်လီၤမၢ်န့ၣ်ဝံၤလီၤ. မ့ၢ်ထီၣ်လၢထူၣ်စုညါလီၤ မ့ၢ်သံဝံၤဒီးဝံၤလီၤ. တခါအံၤန့ၣ် တုၤမ့ၢ်အတဲသကိးတၢ်ဒီးကစၢ်ယ့ၣ်ၡူးခရံာ်န့ၣ်ဒီး လီၤဆီ, အတထံၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကမၣ်ဘၣ်. ဘၣ်မနုၤအဃိလဲၣ်န့ၣ် ပှၤတဂၤလၢ်လၢ်လၢ ပှၤကစံၣ်ညီၣ်သံအီၤန့ၣ် အတၢ်ကမၣ်ကဘၣ်အိၣ်, ဒီးအမ့ၢ်ပှၤသ့ၣ်တဖၣ်လၢထီဒါဝဲဒၣ်ရိမ့ၤအတၢ်ပၢတၢ်ပြးဒီးအခိၣ်နၢ်သ့ၣ်တဖၣ်လီၤ. ဖဲဖဲအံၤန့ၣ် ယိၤဟၣ် အခိၣ် 18 အဆၢဖိ 36 န့ၣ် ယ့ၣ်ၡူးစံးဝဲ, ယဘီယမုၢ်တဘၣ်ဃးဘၣ်ဒီးဟီၣ်ခိၣ်အံၤဘၣ်. ယဘီယမုၢ်မ့ၢ်ဘၣ်ဃးဒီးဟီၣ်ခိၣ်အံၤဒီး, ဒ်သိးယသုတလီၤလၢပှၤယူဒၤဖိအစုပူၤတဂ့ၤဒီး ယခ့ယပှၤကဒုးတၢ်လီၤ. မ့မ့ၢ်ခဲကနံၣ်အံၤ ယဘီယမုၢ်တမ့ၢ်ဘၣ်လၢတၢ်ဖဲအံၤဘၣ်. ယမ့ၢ်ဘၣ်ဃးဒီးဟီၣ်ခိၣ် ဒီးယမ့ၢ်ထီဒါနဘီနမုၢ်န့ၣ်ဒီး, ယကမၢယခ့ယပှၤသ့ၣ်တဖၣ် ဒုးတၢ်ဒီးပှၤသ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်သနာ်က့န့ၣ် ယတမၢယခ့ယပှၤလၢကဒုးတၢ်ဘၣ်. ဒီးဖဲဖဲအံၤန့ၣ် စီၤပံလးသ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်တၢ်ကမၣ်တအိၣ်ဘၣ်. ဒီးမ့ၢ်ပှၤတဂၤလၢတထီဒါဝဲဒၣ်ရိမ့ၤအတၢ်ပၢတၢ်ပြးဘၣ်. ဒီးပမ့ၢ်ဆဲးကွၢ်ဒီးလၢ ယိၤဟၣ်ခိၣ် 18 အလီၢ်ခံန့ၣ်, ခီဖျိလၢအတထံၣ် ကစၢ်ယ့ၣ်ၡူးခရံာ်အတၢ်ကမၣ်ဘၣ်အဃိန့ၣ်ဒီး အသံကွၢ်ဝဲဒၣ်ကမျၢၢ်သ့ၣ်တဖၣ် မ့ၢ်ယကဘၣ်ပျၢ်ကွံာ် ဒ်လုၢ်လၢ်အိၣ်အသိးန့ၣ်, လၢဘူၣ်လဲၤကပၤအပူၤန့ၣ် ပျၢ်ကွံာ်ဝဲဒၣ်ပှၤတဂၤ, သုကပျၢ်ကွံာ်ဘၤရဘၤဧါ, သုကပျၢ်ကွံာ်ကစၢ်ယ့ၣ်ၡူးခရံာ်ဧါ. ဒီးဖဲဖဲအံၤန့ၣ် ကမျၢၢ်သ့ၣ်တဖၣ်ကိးပသူထီၣ် လၢကပျၢ်ကွံာ်ဝဲဒၣ်စီၤဘၤရဘၤန့ၣ်လီၤ. ဘၤရဘၤမ့ၢ်ဝဲဒၣ်တမျးအခိၣ်လီၤ. ဒီးဖဲဖဲအံၤန့ၣ် စီၤပံလးဟ့ၣ်လီၤတၢ်ကလုၢ်လၢပှၤကမၤဆါဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ပှၤသုးဖိသ့ၣ်တဖၣ်တီၢ်ဝဲဒၣ်ကစၢ်ယ့ၣ်ၡူးခရံာ်, ဒုးကုာ်ထီၣ်ဝဲဒၣ်ခိၣ်သလုးတၢ်စုၣ်, ဒီးဒုးသိးထီၣ်ဝဲဒၣ်စ့ကၤလၢအဂီၤန့ၣ်လီၤ. ဖဲဖဲအံၤန့ၣ် ခံဝီတဝီ, စီၤပံလးကိးဒီးကစၢ်ယ့ၣ်ၡူးခရံာ်လၢကမျၢၢ်သ့ၣ်တဖၣ်အမဲာ်ညါ ဒီးတဲဝဲဒၣ်ဒ်လဲၣ်ဃီလဲၣ်န့ၣ် ကစၢ်ယ့ၣ်ၡူးခရံာ်တၢ်ကမၣ်တအိၣ်ဘၣ်, ပှၤတဂၤတၢ်ကမၣ်တအိၣ်ဘၣ်. ဖဲန့ၣ် ကမျၢၢ်သ့ၣ်တဖၣ်ကိးပသူထီၣ်, ပျၢ်ထီၣ်အီၤလၢထံဆူညါ ခီဖျိလၢအကိးလီၤသးလၢယွၤအဖိခွါလီၤ. ဒီးဖဲအံၤန့ၣ် စီၤပံလး က့ၤဆိကမိၣ်ကဒါက့ၤဒီးတဘျီဒီး အဝဲပျံၤ, ပမ့ၢ်ကွၢ်ဖဲအဝဲပျံၤဘၣ်အသး, ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 19 န့ၣ် အဆၢဖိ 8, 9 န့ၣ်, မၤသးဒ်န့ၣ်ဒီး တုၤစီၤပံလးနၢ်ဟူတၢ်ကတိၤတဘီန့ၣ်ဒီး အသူၣ်ပျံၤအသးပျံၤဒိၣ်န့ၢ်အလီၢ်တက့ၢ်လီၤ. ဒီးက့ၤနုာ်ကဒီးဆူကီၢ်ဘျီၣ်ပူၤ, ဒီးစံးဘၣ်ယ့ၣ်ၡူး, နအိၣ်ထီၣ်ဖဲလဲၣ်. ဒီးယ့ၣ်ၡူးတစံးဆၢဘၣ်အီၤနီတမံၤဘၣ်. မၤသးဒ်န့ၣ်ဒီးစီၤပံလးစံးဘၣ်အီၤ, နတစံးဆၢဘၣ်ယၤဘၣ်. ယအိၣ်ဒီးယစိယကမီၤလၢ ယကပျၢ်ထီနၤလၢထံဆူညါအလိၤမ့ၢ်ဂ့ၤ, ယစိယကမီၤလၢ ယကပျၢ်နၤမ့ၢ်ဂ့ၤ နတသ့ၣ်ညါဘၣ်. ယ့ၣ်ၡူးစံးဆၢဝဲ, တၢ်လၢထးန့ၣ် မ့ၢ်တဟ့ၣ်နၤဘၣ်ဒီး နစိနကမီၤထီဒါယၤအိၣ်တသ့ဘၣ်နီတမံၤဘၣ်. မ်ဒ်န့ၣ်ဒီး ပှၤတဂၤလၢအဟ့ၣ်လီၤယၤလၢနစုပူၤန့ၣ် အတၢ်ဒဲးဘးဒိၣ်န့ၢ်အန့ၣ်တက့ၢ်လီၤ. လၢန့ၣ်လံၤလံၤဒီး စီၤပံလးဃုပျၢ်ကွံာ်အီၤလီၤ. ကစၢ်ယ့ၣ်ၡူးခရံာ်အတၢ်ကတိၤသ့ၣ်တဖၣ်ပာ်ဖျါထီၣ်ဝဲဒၣ်, မ့တမ့ၢ်လၢယွၤဘၣ်န့ၣ်ဒီး နပျၢ်ကွံာ်ယၤတသ့ဘၣ်, နပျၢ်ထီၣ်ယၤလၢထံဆူညါလိၤတသ့ဘၣ်. ဒီးကစၢ်ယ့ၣ်ၡူးခရံာ်အတၢ်ကတိၤသ့ၣ်တဖၣ်န့ၣ် ထိးဘၣ်ဝဲဒၣ်စီၤပံလးအသးလီၤ. ဒီးအသ့ၣ်ညါဝဲဒၣ်တၢ်ကတိၤသ့ၣ်တဖၣ်အံၤ အိၣ်ဟဲဝဲဒၣ်လၢယွၤအအိၣ်ဒီးလီၤဆိကမိၣ်, ဒီးအတထံၣ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်ကမၣ်ဘၣ်. ဒီးအသးန့ၣ်အိၣ်ထီၣ်ဝဲဒၣ်လၢကပျၢ်ကွံာ်ဝဲဒၣ်ကစၢ်ယ့ၣ်ၡူးခရံာ် ဒီးဃုထီၣ်ဝဲဒၣ်ကျဲန့ၣ်လီၤ. ဒီးပမ့ၢ်ကွၢ်ဒီးလၢအလီၢ်ခံကတၢၢ်တဝီဒ်န့ၣ် တုၤမ့ၢ်စီၤပံလးဆှၢထီၣ်ကဒါကစၢ်ယ့ၣ်ၡူးခရံာ် ကမျၢၢ်သ့ၣ်တဖၣ်အမဲာ်ညါဒီး တဲဝဲဒၣ်ဒ်လဲၣ်ဃီန့ၣ် ပှၤတဂၤအတၢ်ကမၣ်တအိၣ်ဘၣ်. ဒီးကမျၢၢ်သ့ၣ်တဖၣ်န့ၣ် အကိးပသူထီၣ်လၢကလုၢ်ဖးဒိၣ်, ဒီးတဲဝဲဒၣ်ဒ်လဲၣ်ဃီလဲၣ်န့ၣ် ပကဘၣ်ပျၢ်ထီၣ်ကစၢ်ယ့ၣ်ၡူးခရံာ်လၢထံဆူညါလိၤလီၤ. ပမ့ၢ်တပျၢ်ထီၣ်ကစၢ်ယ့ၣ်ၡူးခရံာ်လၢထံဆူညါလိၤဘၣ်, အမ့ၢ်ပှၤတဂၤလၢကိးအသးလၢစီၤပၤ, ပစီၤပၤအဂုၤအဂၤတအိၣ်ဘၣ်. ပစီၤပၤန့ၣ် အကဲဝဲဒၣ်ကဲစၢ်လီၤ. ဖဲန့ၣ်အခါန့ၣ် Caesar ကဲဝဲဒၣ်ပှၤရိမ့ၤဖိအစီၤပၤဒီးအပၢဝဲဒၣ်ပှၤယူဒၤဖိသ့ၣ်တဖၣ်အကီၢ်စ့ၢ်ကီးန့ၣ်လီၤ. ဒီးတုၤမ့ၢ်စီၤပံလးနၢ်ဟူဝဲဒ်န့ၣ်ဒီး အဝဲအးလီၤဝဲဒၣ်ကစၢ်ယ့ၣ်ၡူးခရံာ်ဆူကမျၢၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဂ့ၢ်အီၤဒ်န့ၣ် အဲၣ်အဲၣ်ဝဲဒၣ်အလီၢ်လၢ် ဒိၣ်န့ၢ်ဒံးတၢ်မ့ၢ်တၢ်တီလီၤ. ယအဲၣ်ဒိးဖးယဲ 1 တံၤမသ့း ခိၣ် 6 ဆၢဖိ 13, စီၤပီလူးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ယမၤလိာ်နၤလၢယွၤလၢအဒုးမူတၢ်ခဲလၢာ်တဂၤအမဲာ်ညါ, ဒီးယ့ၣ်ၡူးခရံာ်အမဲာ်ညါ, လၢအအုၣ်အသးလၢတၢ်အၢၣ်လီၤအီလီၤအဂ့ၤလၢစီၤပီတံးပံလးအမဲာ်ညါန့ၣ်, စီၤပီလူးအတၢ်ကတိၤတခါအံၤန့ၣ် ကွဲးလၢပဝဲဒၣ်နၤယၤသ့ၣ်တဖၣ်အအိၣ်, ဒီးဖဲအံၤန့ၣ် အဝဲပာ်ဖျါထီၣ်ဝဲဒၣ် စီၤပံလးအမံၤ ကစၢ်ယ့ၣ်ၡူးခရံာ်အုၣ်သးလၢအမဲာ်ညါ တခါအီၤဒ်န့ၣ် အဝဲတလူၤမၤပိာ်ထွဲဒံး တၢ်မ့ၢ်တၢ်တီလၢအသ့ၣ်ညါဝဲအသိးဘၣ်. အလူၤဝဲဒၣ်ကမျၢၢ်သ့ၣ်တဖၣ်အသူၣ်အသးလီၤ. တနံၤညါအံၤတၢ်မၤလိန့ၣ် ပကဟံးန့ၢ်သၢခါ, တၢ, စီၤပံလးသံတ့ၢ်ဝဲဒၣ်အပူၤကွံာ်အနံၣ် 2000 ဘျဲၣ်, ဒီးပဖးစီၤပံလးအဂ့ၢ်, ဒီးပတၢ်ဆိကမိၣ်အိၣ်ထီၣ်စ့ၢ်, စီၤပံလးသ့ၣ်ညါတၢ်မ့ၢ်တၢ်တီ အိၣ်ဒီးအစိကမီၤလၢကပျၢ်ကွံာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်မနုၤအဃိအတမၤဝဲဒၣ်ဘၣ်န့ၣ်လဲၣ်. ပဝဲဒၣ်နၤယၤသ့ၣ်တဖၣ် ပသ့ၣ်ညါတၢ်မ့ၢ်တၢ်တီ ပတမၤဘၣ်, ပအိၣ်မူဒီးပသံ. ပှၤလၢဟဲလၢပလီၢ်ခံသ့ၣ်တဖၣ်ကွၢ်ကဒါက့ၤပှၤ, ပှၤတဂၤအံၤ အသ့ၣ်ညါတၢ်မ့ၢ်တၢ်တီ, ဘၣ်မနုၤအဃိ အတအိၣ်မူဒံးတၢ်မ့ၢ်တၢ်တီအသိးဘၣ်လဲၣ်. တၢ်လၢပှၤကညီန့ၣ်ကွၢ်လိလီၤသး. ခံခါတခါ, လၢပခရံာ်ဖိတၢ်အိၣ်မူအပူၤန့ၣ် ပကဘၣ်အးလီၤပသူၣ်ပသးဆူယွၤအစုပူၤလၢလၢဆ့ဆ့လီၤ. ပကဘၣ်ဒိးပၢဆှၢသးလၢသးစီဆှံအတၢ်ပၢဆှၢလီၤ. ပမ့ၢ်လူၤလၢပှၤအါဂၤအတၢ်ထံၣ် လၢအထီဒါဝဲဒၣ်တၢ်မ့ၢ်တၢ်တီ, ဒီးပမ့ၢ်တလူၤမၤပိာ်ထွဲဒံးတၢ်မ့ၢ်တၢ်တီစံးဘၣ်အသိးန့ၣ်ဒီး ပဟါမၢ်သ့ဝဲဒၣ်န့ၣ်လီၤ. သၢခါတခါ, စီၤပံလးအုၣ်အသးလၢကစၢ်ယ့ၣ်ၡူးခရံာ်အတၢ်ကမၣ်တအိၣ်ဘၣ်န့ၣ် သၢဝီလၢကမျၢၢ်မဲာ်ညါန့ၣ်, စံးဝဲဒၣ်ကစၢ်ယ့ၣ်ၡူးခရံာ်လၢစီၤပၤ, စံးဝဲဒၣ်ကစၢ်ယ့ၣ်ၡူးခရံာ်မ့ၢ်ပှၤကညီအဖိခွါလၢအမ့ၢ်ဝဲဒၣ်ဒ်သိးဒီးစီၤယိၤဟၣ်သူဝဲဒၣ်လၢယွၤအသိဖိ, ပှၤကညီအဖိခွါ, ယွၤအဖိခွါန့ၣ်လီၤ. တခါအံၤဒ်န့ၣ် အတၢ်စံးတၢ်ကတိၤသ့ၣ်တဖၣ်အံၤန့ၣ် အတၢ်ပညိၣ်တအိၣ်ဘၣ်, ဒ်သိးဒီးတၢ်မၤလိစံးဝဲဒၣ်အသိးန့ၣ်, လၢတၢ်န့ၣ်အဃိန့ၣ် ပဝဲဒၣ်နၤယၤသ့ၣ်တဖၣ် ပကဘၣ်အုၣ်သးလၢယွၤအဂီၢ်လီၤ. ပတၢ်အုၣ်အသးအံၤန့ၣ် ကဘၣ်မ့ၢ်ဒီး တၢ်သ့ၣ်ညါနၢ်ပၢၢ်ဝဲဒၣ်တၢ်မ့ၢ်တၢ်တီထံထံဆးဆး လၢတၢ်ဂၢၢ်တၢ်ကျၢၤအပူၤန့ၣ် ပကဘၣ်အုၣ်အသးလၢယွၤအဂီၢ်န့ၣ်လီၤ. ပကဘၣ်အိၣ်ဂၢၢ်ဆိးကျၢၤလၢတၢ်မ့ၢ်တၢ်တီလၢပသ့ၣ်ညါတခါအံၤန့ၣ် တုၤလၢအကတၢၢ်န့ၣ်လီၤ. ပကဘၣ်ဒိးပၢဆှၢလၢသးစီဆှံအတၢ်ပၢဆှၢန့ၣ်လီၤ. မ့တမ့ၢ်ဘၣ်ဒ်န့ၣ်ဒီး ပတၢ်အုၣ်အသးလၢပအိၣ်မူတ့ၢ်ခဲခါအံၤန့ၣ် ကလီၤဂာ်ဒ်သိးဒီး စီၤပံလးအတၢ်အုၣ်အသးလၢ ကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. ဂ့ၤလံ, ခဲပတုၤဃီၤဆူမုၢ်လုၢ်နံၤတၢ်မၤလိ, ဒီးမုၢ်လုၢ်နံၤတၢ်မၤလိအခိၣ်တီန့ၣ် စံးဘၣ်ပှၤလၢ စီၤသိမးအတၢ်အုၣ်အသး, ပကထံၣ်နီၤဖဲယိၤဟၣ်ခိၣ် 20 ဆၢဖိ 19 တုၤလီၤလၢ 31, ဒီးပမ့ၢ်ဖးအီၤ ဒီးအဆၢဖိသ့ၣ်တဖၣ်ဖဲအံၤန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ပဒိးန့ၢ်ဘၣ်တၢ်မၤလိလၢ စီၤသိမးအဂ့ၢ်န့ၣ်မနုၤလဲၣ်, ဒီးစီၤသိမးအတၢ်ကမၣ်အဒိၣ်ကတၢၢ်တခါန့ၣ် မ့ၢ်မနုၤလဲၣ်, တၢ်သံကွၢ်အိၣ်ဝဲဒၣ်ဖဲန့ၣ်စ့ၢ်ကီးလီၤ. ဒီးပကထံၣ်ဘၣ်ဖဲန့ၣ်လီၤ. ဖဲ မူခီၣ်ထံးနံၤဂီၤခီဂီၤဂီၤ ကစၢ်ယ့ၣ်ၡူးခရံာ်ကစထၢၣ်သမူထီၣ်က့ၤ, ဒီးတၢ်တနံၤဝဲန့ၣ် ကစၢ်ယ့ၣ်ၡူးခရံာ် လဲၤလီၣ်ဖျါထီၣ်သးလၢအပျဲၢ်အဘီၣ်သ့ၣ်တဖၣ်အအိၣ်န့ၣ်, ဒီးအပျဲၢ်အဘီၣ်အဂၤ 10 တဲဝဲသ့ၣ်လၢတၢ်ပျံၤဘၣ်ပှၤယူဒၤဖိအဃိဒီး တဲဝဲသ့ၣ်အိၣ်လၢဒၢးပူၤဒီးကးတံၢ်တံၢ်အဝဲအခံလီၤ. ဒီးဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်မ့ၢ်လဲၣ် ဟဲလီၣ်ဖျါထီၣ်သးလၢတဲဝဲသ့ၣ်အခံသး ဒီးတဲဝဲဒ်လဲၣ်န့ၣ်, မ်တၢ်ဃူတၢ်ဖိးအိၣ်ဒီးသုန့ၣ်တက့ၢ်. ဖဲန့ၣ်ပထံၣ်ဘၣ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် သူၣ်ခုသးခုသူၣ်ဖှံသးညီ လၢထံၣ်က့ၤဘၣ်က့ၤဝဲဒၣ် အကစၢ်တဂၤလၢတဲဝဲသ့ၣ်ပိာ်ဝဲအခံတဂၤအံၤ သံဒီးဂဲၤဆၢထၢၣ်သမူထီၣ်က့ၤဝဲ, ဒီးတဲဝဲသ့ၣ်သူၣ်ဖှံသးညီဒိၣ်မးန့ၣ်လီၤ. ဒီးလၢဖဲန့ၣ်အကျါတဂၤ ပသ့ၣ်ညါဘၣ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်စီၤသိမးတဂၤအံၤ အတအိၣ်လၢအဒီပုၢ်ဝဲၢ်ကျါဘၣ်. ဒီးတုၤမ့ၢ်အဒီပုၢ်ဝဲၢ်သ့ၣ်တဖၣ် စံးဘၣ်အီၤလၢ ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤလံ, ပကစၢ်ဂဲၤဆၢထၢၣ်သမူထီၣ်က့ၤလံအဂ့ၢ်န့ၣ်ဒီး အဝဲမ့ၢ်လဲၣ် တနာ်ဝဲဒၣ်ဘၣ်လီၤ. စီၤသိမးစံးဝဲဒ်လဲၣ်, ပကထံၣ်န့ၢ်အီၤဖဲလၢ ယိၤဟၣ်ခိၣ် 20 ဆၢဖိ 25 န့ၣ် လၢယကဖးန့ၢ်သု. မၤသးဒ်န့ၣ်ဒီး အပျဲၢ်အဘီၣ်တဖၣ်စံးဘၣ်အီၤ, ပထံၣ်ဘၣ်လံကစၢ်န့ၣ်လံ. ဒီးအဝဲဒၣ်န့ၣ်စံးဆၢအီၤ, ယမ့ၢ်တထံၣ်ဘၣ်ထးအလီၢ်လၢအစုလးပူၤ, ဒီးယမ့ၢ်တအူဘၣ်အပူၤလီၢ်လၢယစုနၢ, ဒီးယမ့ၢ်တဘုးဘၣ်အကပၤအပူၤလီၢ်လၢယစုဘၣ်ဒီး, ယတနာ်ယဲၢ်ဘၣ်. စီၤသိမး အတနာ်ဝဲဒၣ်လၢ အဒီပုၢ်ဝဲၢ်သ့ၣ်တဖၣ်တဲအီၤလၢ ကစၢ်ယ့ၣ်ၡူးခရံာ်န့ၣ် ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. ဒီးအတၢ်သံကွၢ်အိၣ်ထီၣ်ဝဲဒၣ်, ဘၣ်မနုၤအဃိ ကစၢ်ယ့ၣ်ၡူးခရံာ် ဟဲလီၣ်ဖျါထီၣ်အသးလၢအတအိၣ်ဘၣ်ဆၢကတီၢ်လဲၣ်. ဟဲလီၣ်ဖျါထီၣ်အသးလၢအဒီပုၢ်ဝဲၢ်သ့ၣ်တဖၣ်အအိၣ်လီၤ. ခီဖျိလၢအတအိၣ်ဘၣ်အဃိဒီးအဝဲ ဒီးအတၢ်တနာ်စ့ၢ်ကီးဘၣ်လၢအတနၢ်ဟူဘူးဝဲဒၣ်လၢပှၤသံဂဲၤဆၢထၢၣ်သမူထီၣ်က့ၤ မ့တမ့ၢ်လၢကစၢ်ယ့ၣ်ၡူးခရံာ်မၤသမူထီၣ်က့ၤဝဲဒၣ်စီၤလါစရူးဘၣ်န့ၣ်လီၤ. အဝဲတနာ်ဝဲဒၣ်ဘၣ်အဃိသတးဒီးမ့ၢ်လဲၣ်, အဝဲတဲဝဲဒၣ်ဒူဒူ လၢအတၢ်နာ်ပူၤ ဆၢထၢၣ်ဝဲဒၣ်လၢမ့ၢ်လဲၣ်, အဝဲမ့ၢ်တဖီၣ်ဘၣ်ကစၢ်ယ့ၣ်ၡူးခရံာ်အစုလၢ်, ဒီးမ့ၢ်တဖီၣ်ဘၣ်ကစၢ်ယ့ၣ်ၡူးခရံာ်အကပၤအပူၤလီၢ်ဘၣ်ဒီးမ့ၢ်လဲၣ်, အဝဲတနာ်ဘၣ်န့ၣ်လီၤ. ဒ်န့ၣ်အသိး ပမ့ၢ်ဘၣ်ကွၢ်က့ၤဖဲ ယိၤဟၣ်ခိၣ် 3 ဆၢဖိ 4 န့ၣ် စီၤနံၤကဒံမိၣ်တဂၤစ့ၢ်ကီး တဲဝဲဒၣ် အိၣ်ဖျဲၣ်ထီၣ်က့ၤ 21 စုကသ့ဒ်လဲၣ်, ပှၤသးပှၢ်လံကက့ၤနုာ်လၢအမိၢ်ဟၢဖၢပူၤသ့ဒ်လဲၣ်. ကစၢ်ယ့ၣ်ၡူးခရံာ်အဲၣ်ဒိးတဲဘၣ်သးလၢတၢ်အိၣ်ဖျဲၣ်ထီၣ်က့ၤလၢ မ့ၢ်လဲၣ် သးစီဆှံ, တၢ်အိၣ်ဖျဲၣ် တၢ်ဒိးဘျၢသးလၢထံအဂ့ၢ်အကျိၤန့ၣ် တနၢ်တပၢၢ်ဘၣ်အဃိ, ဒီးအဝဲသံကွၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ယိၤဟၣ်ခိၣ် 4 ဆၢဖိ 11 စ့ၢ်ကီး, ပှၤၡၤမရံမုၣ်ဖိတဂၤစ့ၢ်ကီး သံကွၢ်ကစၢ်ယ့ၣ်ၡူးခရံာ်လၢ နကဟ့ၣ်ဒုးအီၣ်ယၤထံမူ လၢတၢ်သူအသးလၢထံတသ့ဒီးနီတဘျီဘၣ်, ကသ့ဒ်လဲၣ်. နထံစဲၤတအိၣ်ဘၣ်, ဒီးထံပူၤန့ၣ်မ့ၢ်လဲၣ် ယီၤဒိၣ်မးန့ၣ်လီၤ. ခီဖျိလၢအတၢ်တနာ်ဘၣ်အဃိန့ၣ်လီၤ. အဝဲယိၤဟၣ်ခိၣ် 6 ဆၢဖိ 30 ပူၤနာ်က့န့ၣ်, ပှၤကမျၢၢ်အဂၤ 5000 လၢကစၢ်ယ့ၣ်ၡူးခရံာ်လုၢ်အီၣ်လုၢ်အီသုဝဲသ့ၣ်စ့ၢ်ကီး တဲဝဲဒ်လၢမ့ၢ်လဲၣ်, နကပျးဒံးတၢ်လီၤလးမနုၤမံၤလဲၣ်, ဒ်သိးသုဝဲသ့ၣ်ကနာ်အဂီၢ်. ဒီးပထံၣ်ဘၣ်ဝဲဖျါဝဲဒၣ်လၢမ့ၢ်လဲၣ်, သုဝဲသ့ၣ်အတၢ်တနာ်ဘၣ်အပူၤန့ၣ်လီၤ. ကစၢ်ယ့ၣ်ၡူးခရံာ် တဲဘၣ်စီၤသိမးဒ်လဲၣ်န့ၣ်, ယိၤဟၣ်ခိၣ် 20 ဆၢဖိ 28 တုၤလၢ 29 ကဖးန့ၢ်သုဖဲန့ၣ် တဲဝဲဒၣ်, စီၤသိမးစံးဆၢတၢ်ဒီးစံးဘၣ်အီၤ, ယကစၢ်ဒီးယယွၤန့ၣ်လီၤ. ယ့ၣ်ၡူးစံးဘၣ်အီၤ, မ့ၢ်နထံၣ်ယၤဒီး နနာ်နဲ, ပှၤလၢအတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. စီၤသိမး နာ်က့ၤကစၢ်ယ့ၣ်ၡူးခရံာ် ဖဲအပလၢၢ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အစုလီၢ်, ဒီးအပူၤလီၢ်လၢအကပၤ, ဒီးကစၢ်ယ့ၣ်ၡူးခရံာ်ကိးဒ်လဲၣ်, ကွဲအီၤဒ်လဲၣ်န့ၣ် ပကထံၣ်န့ၢ်အီၤဖဲလၢ ယိၤဟၣ်ခိၣ် 20 ဆၢဖိ 26 ဒီး 27 န့ၣ် တဲဝဲဒ်လဲၣ်န့ၣ်, ဒီးဃုာ်နံၤအလီၢ်ခံန့ၣ် အပျဲၢ်အဘီၣ်အိၣ်ကဒီးလၢဟံၣ်ပူၤ, ဒီးစီၤသိမးအိၣ်ဒီးအီၤလီၤ. တြဲၤကးတံာ်ဃာ်အသးဒီး ယ့ၣ်ၡူးဟဲဆၢထၢၣ်လၢအကျါ, ဒီးစံးဝဲဒၣ်, တၢ်မုာ်တၢ်ဖိးမ်အအိၣ်ဒီးသုတက့ၢ်. ဒီးတုၤနုၤတစု စံးဘၣ်စီၤသိမး, ယူာ်ထီၣ်နစုနၢဖဲအံၤ, ဒီးကွၢ်ယစုလၢ်, ဒီးယူာ်ထီၣ်နစု, ဒီးဘုးကွၢ်ယကပၤအပူၤလီၢ်အံၤတက့ၢ်. ဒီးနသးသုတဒ့ဒီတဂ့ၤ, မ့မ့ၢ်နာ်တၢ်တက့ၢ်. စီၤသိမးတၢ်တဲအါထီၣ်သးဒီးအသကိးသ့ၣ်တဖၣ်, အဒီပုၢ်ဝဲၢ်သ့ၣ်တဖၣ် လၢအတနာ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်, ဒီးဃိးသီဝံၤအလီၢ်ခံ, တဲဝဲသ့ၣ်အိၣ်ဖှိၣ်ရိဖှိၣ်ဆၢကတီၢ်အခါ ကစၢ်ယ့ၣ်ၡူးခရံာ်မ့ၢ်လဲၣ် ဟဲလီၣ်ဖျါထီၣ်သးကသီတဘျီ, ဒီးဖဲန့ၣ်ကစၢ်ယ့ၣ်ၡူးခရံာ်ကိးဃီၤဝဲဒၣ် စီၤသိမး ဟဲကွၢ် ဒီးပလၢၢ်ကွၢ်န့ၣ်တက့ၢ်. ဒီးပထံၣ်ဘၣ်ဝဲဒၣ်လၢ စီၤသိမး ဖဲဆၢဖိ 29 စံးဝဲဒၣ်န့ၣ် ယကစၢ်ဒီးယယွၤန့ၣ်လီၤ. စီၤသိမးပလၢၢ်ဘၣ်ဝဲ ဒီးနာ်က့ၤဝဲဒၣ်မ့ၢ်လဲၣ် ကစၢ်ယ့ၣ်ၡူးခရံာ်လၢ အကစၢ်လၢအဂဲၤဆၢထၢၣ်သမူထီၣ်က့ၤဝဲဒၣ်န့ၣ်လီၤ. အဃိ အါစုအါဘျီစ့ၢ်ကီး ပဝဲဒၣ်စ့ၢ်ကီးန့ၣ် မ့ၢ်ပကလီၤဂာ်ဒ်စီၤသိမးစ့ၢ်ကီးလီၤ. ခီဖျိလၢပတထံၣ်ဘၣ်အဃိ ပတနာ်ဘၣ်. ခီဖျိလၢပတပလၢၢ်ဘၣ်အဃိ ပတနာ်ဘၣ်. ဒီးပထံၣ်ဘၣ်လၢ ယွၤဟဲအိၣ်ထီၣ် ဒီးယွၤတ့လီၤတၢ်, ဒီးယွၤမၤတၢ်လီၤလးလၢပတၢ်အိၣ်မူအပူၤသ့ၣ်တဖၣ်, အဝဲအံၤန့ၣ်မ့ၢ်ဝဲဒၣ် တၢ်အုၣ်အသးလၢလၢပှဲၤပှဲၤလၢယွၤန့ၣ်အိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ကစၢ်ယ့ၣ်ၡူးခရံာ်တဲဘၣ်ဝဲဒၣ်စီၤသိၤမါလၢ ပှၤလၢအတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပဝဲဒၣ်အံၤ ပတထံၣ်ဘၣ် ကစၢ်ယ့ၣ်ၡူးခရံာ်လၢပမဲာ်သၣ်ဘၣ်, ဒီးပတဖီၣ်ဘၣ်အီၤလၢပစုဘၣ်, ဘၣ်ဆၣ်သနာ်က့ ပနာ်အီၤ ပနာ်အီၤန့ၣ် ပဘၣ်ဆိၣ်ဂ့ၤဒိၣ်န့ၢ်ဒံးမနုၤလဲၣ် စီၤသိၤမါ, ခီဖျိလၢပနာ်အီၤလၢတၢ်ဂ့ၢ်မနုၤလဲၣ်, ပနာ်အီၤတၢ်ဂ့ၢ်လၢမနုၤလဲၣ်, ယွၤန့ၣ်အိၣ်ဝဲလီၤတံၢ်လီၤဆဲးလီၤ. ဒီးယွၤန့ၣ်တ့လီၤတၢ်လီၤ. ဒီးလၢပတၢ်အိၣ်မူပတၢ်လဲၤခီဖျိအပူၤ, ပတုၤဘၣ်လၢတၢ်ကီတၢ်ခဲအဆၢကတီၢ်အခါ, ဒီးပဃ့တၢ်မၤစၢၤလၢယွၤ, ဒီးယနာ်သပှၢ်တၢၢ်လၢပှၤကညီတဂၤတဂၤ အတၢ်အိၣ်မူပူၤ အတၢ်လဲၤခီဖျိ, ဒီးအတၢ်ဃ့တၢ်မၤစၢၤလၢယွၤသ့ၣ်တဖၣ်န့ၣ် ယွၤကမၤစၢၤဝဲကိးဂၤဒဲးလီၤ. ဒီးသုဝဲသ့ၣ်တၢ်အိၣ်မူအတၢ်လဲၤခီဖျိယွၤန့ၣ် ကအိၣ်ဝဲကိးဂၤဒဲးလီၤ. လၢတၢ်လဲၤခီဖျိဒီးယွၤအိၣ်အဃိဒီးမနုၤလဲၣ်, ပနာ်ဝဲဒၣ်လၢယွၤန့ၣ်အိၣ်နီၢ်ကီၢ်န့ၣ်လီၤ. ဒီးပနာ်ဝဲဒၣ်လၢကစၢ်ယ့ၣ်ၡူးခရံာ်စ့ၢ်ကီးမနုၤလဲၣ်, အိၣ်ဝဲနီၢ်ကီၢ်စ့ၢ်ကီးလီၤ. အကလုၢ်ကထါ ဘၣ်တၢ်ကွဲးအီၤလၢအကလုၢ်ကထါပူၤ ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်, ဒီးခရံာ်တဂၤအံၤမ့ၢ်ဝဲဒၣ်မ့ၣ်ၡံယၤတဂၤ, မ့ၢ်ဝဲဒၣ်ယွၤသိဖိ, ဒီးမ့ၢ်ဝဲဒၣ်ယွၤဖိခွါ, မ့ၢ်ကစၢ်တဂၤလၢမနုၤလဲၣ်, ဟဲလီၤအုၣ်က့ၤခီၣ်က့ၤပှၤ, ဒီးတူၢ်သံသးပတၢ်ဒဲးဘးတဂၤအံၤအဂ့ၢ်န့ၣ်, ဘၣ်တၢ်ကွဲးအီၤလၢလံာ်စီဆှံဘ့ၣ်အကိပူၤလၢလၢပှဲၤပှဲၤလီၤ. အဃိသတးဒီး အမ့ၢ်ဝဲဒၣ်တၢ်အုၣ်သးလၢလၢပှဲၤပှဲၤအဃိသတးန့ၣ် ပတနာ်ကစၢ်ယ့ၣ်ၡူးခရံာ် ဒီးပတနာ်ယွၤဘၣ်န့ၣ် အလီၢ်ကအိၣ်စ့ၢ်ကီး. ပှၤမ့ၢ်သံကွၢ်ဘၣ်ဖုး မ့ၢ်ယွၤန့ၣ် အိၣ်နီၢ်ကီၢ်ဧါ, ခရံာ်န့ၣ်နနာ်နီၢ်ကီၢ်စ့ၢ်ကီးဧါန့ၣ် မ့ၢ်နသုကဟ့ၣ်အီၤတၢ်စံးဆၢဒ်လဲၣ်. မ့မ့ၢ်ယၤတဂၤဒုး ယအဲၣ်ဒိးဟ့ၣ်တၢ်စံးဆၢဖိယိယိဖိလီၤ. ခီဖျိလၢမနုၤလဲၣ် ယဖးဘၣ်အကလုၢ်ကထါ အိၣ်ကွဲးအသးလၢလၢပှဲၤပှဲၤလၢလံာ်စီဆှံပူၤ လၢဝံကလုၢ်ကထါပူၤ, ဒီးတကးဘၣ်စ့ၢ်ကီး လၢယတၢ်အိၣ်မူပူၤစ့ၢ်ကီး, ယတၢ်လဲၤခီဖျိပူၤ, ကစၢ်ယ့ၣ်ၡူးခရံာ် ဒီးယွၤမၤတၢ်လီၤလးအါမးလၢယတၢ်အိၣ်မူပူၤအဃိသတးဒီး မနုၤလဲၣ် ယနာ်အီၤသပှၢ်ကတၢၢ်န့ၣ်လီၤ. ယနာ်စ့ၢ်ကီးလၢ နသုကနာ်အီၤသပှၢ်ကတၢၢ်စ့ၢ်ကီးလီၤ. မ့တမ့ၢ်ဘၣ်ဃီဒီးမနုၤလဲၣ် ဂုာ်ကျဲးစၢး ဖးကစၢ်ကလုၢ်ကထါ ဝံကလုၢ်ကထါလၢလၢပှဲၤပှဲၤလၢ ဘၣ်တၢ်ကွဲးဃာ်ဝဲဒၣ်လၢကစၢ်ယ့ၣ်ၡူးခရံာ်အဂ့ၢ်န့ၣ်, ဒီးယနာ်လၢနသုကထံၣ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ်နီၢ်နီၢ်ဖဲန့ၣ်စ့ၢ်ကီးန့ၣ်လီၤ. မ်ယွၤကဆိၣ်ဂ့ၤဘၣ်သုကိးနီၢ်ဂၤဒဲးတက့ၢ်. တၢ်ဘျုး. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံညါမုၢ်ယဲၢ်နံၤတၢ်မၤလိခိၣ်တီမ့ၢ်ဝဲဒၣ် ပတၢ်အုၣ်အသးဘၣ်ဃးကစၢ်ခရံာ်. ဖဲမုၢ်ယဲၢ်နံၤတနံၤ ဒ်တၢ်နီၣ်ထီၣ်က့ၤပှၤလၢ ပဝဲနၤယၤသ့ၣ်တဖၣ် ပအုၣ်ပသးလၢပကစၢ်ယ့ၣ်ၡူးခရံာ်အဂ့ၢ်သ့ဝဲစ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒါက့ၤလၢပျၢၤလၢကစၢ်ယ့ၣ်ၡူးခရံာ်အစိၤ, ပမ့ၢ်အိၣ်ဘၣ်ဖုးလၢကစၢ်ယ့ၣ်ၡူးခရံာ်အစိၤ ပကထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်မၤဘျါပှၤကညီ, ဒုးထံၣ်လီၤက့ၤပှၤမဲာ်ဘျီၣ်, ဒီးမၤမူလီၤက့ၤပှၤသံ. ပမ့ၢ်ထံၣ်တၢ်သ့ၣ်တဖၣ်အံၤ ဒီးပကနာ်ကစၢ်ယ့ၣ်ၡူးခရံာ်တဘျီဃီဒီးပအုၣ်အသးလၢအဂ့ၢ်ကဘၣ်ဝဲန့ၣ်လီၤ. မ့မ့ၢ်လၢခဲခဲဒ်ပတထံၣ်ဘၣ်တၢ်ဒ်န့ၣ်ဘၣ်နီၤ. ဘၣ်ဆၣ်သနာ်က့ ဖဲမုၢ်ယဲၢ်နံၤတနံၤတၢ်မၤလိလံာ်တၢ်မၤလိဒုးသ့ၣ်နီၣ်ထီၣ်က့ၤပှၤလၢ ခဲခဲအံၤစ့ၢ်ကီးပအိၣ်ဝဲဒၣ်ဒီး တၢ်အဂ့ၢ်အကျိၤဒီဒူၣ်ဒီထၢလၢပအုၣ်ပသးလၢပကစၢ်ယ့ၣ်ၡူးခရံာ်အဖီခိၣ်သ့ဝဲစ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒါက့ၤဖဲအံၤ ဖဲမးသဲအဆၢဒိၣ် 24 အဆၢဖိ 2 န့ၣ် ပထံၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်တဲဆိပာ်ဝဲဒၣ်လၢ တၢ်လုၢ်ဟံၣ်လၢယရူၤၡလ့ၣ်အပူၤန့ၣ် ကဘၣ်တၢ်မၤဟးဂီၤက့ၤဝဲ. ဒ်ကစၢ်ယ့ၣ်ၡူးခရံာ်တဲဝဲအသိးန့ၣ် လၢထီၣ်ပှဲၤထီၣ်ဝဲ တၢ်လုၢ်ဟံၣ်လၢယရူၤၡလ့ၣ်ဖျၢၣ်ဘၣ်တၢ်မၤလီၤပှီၢ်က့ၤ တၢ်မၤဟးဂီၤ. ဒီးပမ့ၢ်ကွၢ်ကဒါက့ၤဒီးလၢ မးသဲအဆၢဒိၣ် 24 အဆၢဖိ 14 န့ၣ် ပထံၣ်ဒၣ်လၢကစၢ်ယ့ၣ်ၡူးခရံာ်တဲဝဲဒၣ်လၢတၢ်သးခုကစီၣ်အံၤ ကသလၣ်အသးလၢ ဟီၣ်ခိၣ်ဒီဘ့ၣ်ညါ. ပမ့ၢ်ကွၢ်ကဒါက့ၤန့ၣ် ကစၢ်ယ့ၣ်ၡူးခရံာ်အပျဲၢ်သ့ၣ်တဖၣ်န့ၣ်မ့ၢ်ပှၤစှၤဂၤလီၤ. တၢ်ကစီၣ်လၢကစၢ်ယ့ၣ်ၡူးခရံာ်တဲဝဲလၢကသလၣ်လၢဟီၣ်ခိၣ်ဒီဖျၢၣ်ညါန့ၣ် ပတလီၤဆိကမိၣ်လၢကလဲၤဒ်န့ၣ်ဘၣ်နီၤ. ဘၣ်မနုၤအဃိလဲၣ် အပျဲၢ်သ့ၣ်တဖၣ်န့ၣ် ဘၣ်တၢ်မၤနၢၤမၤဖှီၣ် ဘၣ်တၢ်ဟးလူၤဃုမၤဒၢၣ် ဘၣ်တၢ်ဟးလူၤဃု အသ့ၣ်တၢ်ကမၣ် ပှၤမၤပတုာ် ပှၤအိၣ်ဒ်သိးပှၤကပတုာ်ဝဲသ့ၣ်န့ၣ်. ပမ့ၢ်ကွၢ်ကဒါအံၤန့ၣ် ပှၤစှၤကိာ်ဂၤတဖၣ်အံၤ မ့ၢ်လၢတၢ်ကီတၢ်ခဲအဃိန့ၣ် ပဆိကမိၣ်လၢ အဝဲသ့ၣ်ကလီၤမၢ်က့ၤဝဲဒၣ်လီၤ. ဘၣ်ဆၣ်သနာ်က့တမ့ၢ်ဒ်န့ၣ်ဘၣ်နီၤ. တၢ်သးခုကစီၣ်အံၤတလၣ်လိာ်သးလၢဟီၣ်ခိၣ်ဒီတဘ့ၣ်ညါလီၤနီၤ. ဒီးပမ့ၢ်ကွၢ်ကဒါက့ၤဒီးလၢ မးသဲအဆၢဒိၣ် 24 အဆၢဖိ 6 တုၤလၢ 8 စ့ၢ်ကီး ကစၢ်ယ့ၣ်ၡူးခရံာ်တဲဝဲဒၣ်လၢဟီၣ်ခိၣ်တဘ့ၣ်တၢ်နးတၢ်ဖှီၣ်နီၤ. အဝဲတၢ်သၣ်ဝံၤလီၤဒိ တၢ်ဒုးတၢ်ယၤ တၢ်သံသတြိ တၢ်သ့ၣ်တဖၣ်စ့ၢ်ကီး ပထံၣ်ဝဲဒၣ်စ့ၢ်ကီးလၢ မုၢ်မဆါတနံၤလၢထီၣ်ပှဲၤထီၣ်ဝဲစ့ၢ်ကီးန့ၣ်လီၤ. အဃိန့ၣ် ခီဖျိလၢတၢ်ဂ့ၢ်သ့ၣ်တဖၣ်အဃိန့ၣ်နီၤ ပမ့ၢ်ကွၢ်က့ၤကစၢ်ယ့ၣ်ၡူးခရံာ်တဲသ့ၣ်တဖၣ်လၢထီၣ်ပှဲၤထီၣ် ပအိၣ်ဒီးတၢ်ဂ့ၢ်သ့ၣ်တဖၣ်အံၤ လၢအရ့ဒိၣ်ဒိၣ်မးလၢ ပကနာ်ဝဲဒၣ်ပကစၢ်ယ့ၣ်ၡူးခရံာ် ခီဖျိလၢအဝဲတဲသ့ၣ်တဖၣ်လၢထီၣ်ပှဲၤထီၣ်ဝဲ ဒီးပကအုၣ်အသးလၢအဝဲဖီခိၣ်ကသ့ဝဲစ့ၢ်ကီးန့ၣ်လီၤ. လၢပတၢ်အိၣ်မူပူၤစ့ၢ်ကီး ပလဲၤခီဖျိဘၣ်လၢကစၢ်ယ့ၣ်ၡူးခရံာ်မၤစၢၤဘၣ်ပှၤ ယွၤမၤတၢ်ဒိၣ်လၢပဝဲသ့ၣ်တဖၣ်အဂီၢ် ဒီးပကလဲၤခီဖျိဝဲဒ်န့ၣ်စ့ၢ်ကီးလီၤ. အဃိန့ၣ် ပတၢ်အုၣ်အသးသ့ၣ်တဖၣ်စ့ၢ်ကီး ပအုၣ်အသးသ့ဝဲစ့ၢ်ကီးန့ၣ်လီၤ. တၢ်လၢအဒိၣ်ကတၢၢ်တခါန့ၣ်လီၤ. မ့ၢ်ဝဲဒၣ်ပတၢ်ရ့လိာ်သးဒီးကစၢ်ယ့ၣ်ၡူးခရံာ်န့ၣ်လီၤ. ပမ့ၢ်တထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ် မၤဘျါဝဲဒၣ်ပှၤတဂၤလၢအမဲာ်ချံတထံၣ်တၢ်ဘၣ်, ပမ့ၢ်တထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်မၤမူထီၣ်ပှၤသံတဂၤ ဘၣ်ဆၣ်သနာ်က့နီၤ, ပမ့ၢ်ရ့လိာ်သးဒီးကစၢ်ယ့ၣ်ၡူးခရံာ်, ဒီးပကသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်အကျိၤ, ဒီးပမ့ၢ်ဃုမၤလိကစၢ်ယွၤအကလုၢ်ကထါ, ဒီးပမ့ၢ်ရ့လိာ်သးဘူးဘူးတံၢ်တံၢ်န့ၣ်နီၤ, ပကအုၣ်အသးလၢကစၢ်ယ့ၣ်ၡူးခရံာ်အဂ့ၢ်သ့ဝဲဒၣ်စ့ၢ်ကီးန့ၣ်လီၤ. တုၤမ့ၢ်ပရ့လိာ်သးဒီးကစၢ်ယ့ၣ်ၡူးခရံာ်စ့ၢ်ကီး, ပဝဲသ့ၣ်တဖၣ်စ့ၢ်ကီး ပကန့ၢ်ဘၣ်တၢ်မူအထူအယိာ်စ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးလၢ သရၣ်သမါသ့ၣ်တဖၣ်ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ယွၤကလုၢ်ကထါ ဒ်သိးပတၢ်နာ်ကအါထီၣ်ဝဲန့ၣ်လီၤ. ဒီးပမ့ၢ်ကွၢ်လၢလံာ်ယိၤဟၣ်အပူၤ, ယိၤဟၣ်ခိၣ် 3:15 တဲဒၣ် ကွၢ်ကွၢ် ယွၤအသိဖိ, ဒီးတၢ်စီၤယိၤဟၣ်တဲဝဲဒ်န့ၣ်, ပမ့ၢ်ကွၢ်လၢယိၤဟၣ်ခိၣ် 3:41 န့ၣ် ယထံၣ်လံမ့ၤၡံယၤလံ, နီၢ်ယၤပှၤမ့ၢ်ပထံၣ်ယၤ ပနၢ်ဟူဘၣ်တၢ်အုၣ်သးသ့ၣ်တဖၣ်အံၤ ယထံၣ်န့ၢ်လံပှၤလၢစီၤမိၤၡ့လၢလံာ်တၢ်သိၣ်တၢ်သီအပူၤဒီးဝံသ့ၣ်တဖၣ် န့ၢ်ကွဲးဝဲလၢအမ့ၢ်, ဒီးတၢ်အုၣ်သးအဂၤတခါန့ၣ် တဲဝဲဒၣ် ရၤဘံဧၢ, နဲဒၣ်အံၤနမ့ၢ်ယွၤအဖိခွါလၢ နမ့ၢ်အံၣ်စရ့လးအစီၤပၤလီၤ. ဒီးတၢ်အုၣ်သးအဂၤတခါန့ၣ် တဲဝဲဒၣ် ပနၢ်ဟူဒၣ်ပဝဲ ဒီးပသ့ၣ်ညါနီၢ်နီၢ်လၢပှၤအံၤမ့ၢ်ပှၤအုၣ်က့ၤဟီၣ်ခိၣ်ခရံာ်န့ၣ်လီၤ. စီၤပ့းတရူးတဲဝဲဒၣ် ကစၢ်ဧၢ, ပကလဲၤဆူမတၤတဂၤအအိၣ်လဲၣ်. တၢ်မူထူယိာ်န့ၣ် အိၣ်ဒီးနၤလီၤ. ဒီးတၢ်အုၣ်သးအဂၤတခါန့ၣ် တဲဝဲဒၣ် ယနာ်လီၤကစၢ်ဧၢ, ယနာ်လၢနမ့ၢ်ပှၤဟဲလီၤလၢဟီၣ်ခိၣ်ချၢ ယွၤအဖိခွါခရံာ်န့ၣ်လီၤ. ဒီးတၢ်အုၣ်သးအဂၤတခါန့ၣ် တဲဝဲဒၣ် ယမ့ၢ်တ့ၢ်ပှၤမဲာ်ဘျီၣ်ဒီးခဲကနံၣ်အံၤ ယထံၣ်ထီၣ်တၢ်န့ၣ်ယသ့ၣ်ညါလီၤ. တၢ်မ့ၢ်တၢ်တီလၢညါပတသ့ၣ်ညါဘၣ်ခဲအံၤန့ၣ် ပသ့ၣ်ညါ, ကွၢ်ကွၢ်သုစီၤပၤလီၤ. အဝဲန့ၣ် တၢ်အုၣ်သးအဂၤတခါ, ယတထံၣ်ဘၣ်တၢ်ကမၣ်လၢအလိၤနီတမံၤဘၣ်. အဝဲန့ၣ် စီၤပံလးအတၢ်အုၣ်သး, အဂၤတခါန့ၣ် တဲဝဲဒၣ် ယကစၢ်ဒီးယယွၤလီၤ. အဝဲစီၤသိမါတၢ်အုၣ်သး. အဃိန့ၣ် ကစၢ်ယ့ၣ်ၡူးခရံာ်ဒီးမ့ၢ်ယွၤအဖိခွါလီၤန့ၣ် တၢ်အုၣ်သးအိၣ်ဒီဒူၣ်လီၤ. အဃိန့ၣ်ဒီး မ်ပသုသးတဒ့ဒီလၢ ယွၤကလုၢ်ကထါ ကစၢ်ယ့ၣ်ၡူးခရံာ် မ့ၢ်ယွၤအဖိခွါတဂ့ၤ, ဒီးပှၤလၢအစူၢ်က့ၤနာ်က့ၤအီၤန့ၣ် ကန့ၢ်ဘၣ်တၢ်မူထူယိာ်လီၤ. အဃိန့ၣ် မ်ပဟ့ၣ်ဂံၢ်ဘါလီၤပသး ဒ်သိးပတၢ်နာ်သ့ၣ်တဖၣ်ကအိၣ်ဂၢၢ်ဆိးကျၢၤတုၤလၢတၢ်ကတၢၢ်တက့ၢ်. တၢ်ဘျုးလီၤ.